မၤထူရၤ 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 လၢပပှၤကလုာ် ကထူၣ်ဖျဲးအီၤက့ၤလၢ တၢ်ဆီၣ်တံၢ်မၤနၢၤအဂီၢ် ပသိၣ်ဒူသိၣ်မှံအါဒံအါဂၤ ဘၣ်လုၢ်ထီၣ်ကွံာ်အသးသမူန့ၣ်လီၤ. ဘၣ်ဆၣ်နာ်က့ တုၤဒၣ်လဲာ်လၢပှၤလုၢ်ထီၣ်အသးသမူသ့ၣ်တဖၣ်အံၤ တနီၤနီၤကျါဒၣ်လဲာ် အကၠိဒၣ်လဲာ်တၢ်တထံၣ်နီၤန့ၣ် အိၣ်ဝဲဂီၢ်မုၢ်န့ၣ်လီၤ. ဒီးဘၣ်ဆၣ်ဒီး ပှၤလၢအရ့လိာ်သးဖံသ့ၣ်တဖၣ်ဒီး မ့ၢ်ပှၤလၢအကၠိန့ၣ် တၢ် ဟဲက့ၤကၠိအီၤတုၤဂ့ၤဂ့ၤန့ၣ်လီၤ. အဃိဒၣ်ပပာ်လုၢ်ပာ်ပှ့ၤ အဝဲသ့ၣ် ဒီးပယူးယီၣ်ပာ်ကဲအဝဲသ့ၣ်န့ၣ်လီၤ. ပှၤလၢလံာ်မ့ၣ်ဖျၢၣ်လၢတၢ်ကွဲးလီၤသးအံၤ မ့ၢ်ဝဲဒၣ်တၢ်တခါလၢအလီၤယူးယီၣ်ပာ်ကဲ ဒီးမ့ၢ်ဝဲဒၣ်တၢ်တခါလၢ ပကတဲလဲၣ်နီၤ မ့ၢ်ဝဲဒၣ်တၢ်တခါလၢ အလီၤပာ်လုၢ်ပာ်ပှ့ၤဒိၣ်မးန့ၣ်လီၤ. ပအိၣ်မူဘၣ် ဒီး ဒ်ပှၤတကလုာ်အသိး ဝဲအံၤန့ၣ် မ့ၢ်လၢပှၤသ့ၣ်တဖၣ်အံၤအဃိလီၤ. ပမ့ၢ်တမ့ၢ်လၢပှၤသ့ၣ်တဖၣ်အံၤအဃိဘၣ်န့ၣ် တၢ်ဆီၣ်တံၢ်မၤနၢၤမ့ၢ်ဂ့ၤ, တၢ်မၤသံမၤဝီမ့ၢ်ဂ့ၤ, ကတဝံၤတတဲာ်နီတဘျီဘၣ်န့ၣ်လီၤ. လၢပှၤတဖၣ်အံၤအဃိ ဒီး ပအိၣ်ဒံးအါဒံအါဂၤ လၢ အတပာ်ဃုာ်ဝဲဒၣ်ဖဲအံၤန့ၣ်အိၣ်ဝဲဒၣ်န့ၣ်လီၤ. ပထံၣ်ဘၣ်လၢအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်ဒီး သုးဖိ နီၢ်အကလုၢ်ဖီတဂၤန့ၣ်လီၤ. ပှၤအံၤအိၣ်ဖျဲၣ်ဝဲဒၣ်အညါကၢ်ကၢ်ဖိလီၤ. အိၣ်ဖျဲၣ်ဖဲ 2003 လီၤ. နာ်က့လၢတၢ်သူၣ်ဒူသးဒူ လၢတၢ်အဲၣ်ဘၣ်ပှၤကလုာ် အဃိသတးန့ၣ် မၤဝဲ အဂ့ၤကတၢၢ် တုၤလၢအသံတစုန့ၣ်လီၤ. အဝဲသ့ၣ်တဖၣ် မၤဝဲတီဒၣ်တၢ်ဖံးတၢ်မၤ, တီဒၣ်ထံကီၢ်ပှၤကလုာ်, တီဒၣ်တၢ်စံးတၢ်ကတိၤ, ပှၤသ့ၣ်တဖၣ်ခဲလၢာ်န့ၣ် မ့ၢ်ပှၤတၢ်တီတုၤလၢသံ တုၤလၢသံ ဒီးပစံးသ့န့ၣ်လီၤ. အဃိသတးန့ၣ်ဒီး ပအိၣ်လၢလီၢ်ယံၤမ့ၢ်ဂ့ၤ, ပအိၣ်လၢလီၢ်ဘူးမ့ၢ်ဂ့ၤ, ဖဲပထံၣ်လီၤက့ၤ မၤထူရၤဒ်အံၤသ့ၣ်တဖၣ် ပဆၢမုၢ်လၢ်လၢ သုကသ့ၣ်နီၣ်ထီၣ်ဝဲဒၣ် ပှၤသ့ၣ်တဖၣ်အံၤ အတၢ်သိၣ်တီသးရၤ အတၢ်သူၣ်ပိၢ်သးဝး အတၢ်လုၢ်ထီၣ်အသးသမူလၢအအိၣ်ဒီးအလုၢ်အပှ့ၤန့ၣ်လီၤ. ပကွၢ်က့ၤလၢထးဖိလၢတၢ်ကွဲးလီၤဖဲန့ၣ် ကွဲးဒၣ်လဲၣ်န့ၣ် 1949 ပသိၣ်ထီၣ် တၢ်ပၢၢ်ဆၢလၢကလုာ်အဂီၢ် သးသမူကလီၢ်ကလး ကညီကီၢ်ဂီၢ်လုၢ်ထီၣ်သး မုၣ်ကမဲဖိဃဲအါမး ဘၣ်က့ဘၣ်ကွဲးလၢကလး ပှၤအိၣ်တမှံဘၣ်ကီခဲ ကလီၢ်ကလးကညီကဲ 75 နံၣ်ပတုၤလံ ဘူးတီၢ်တလီၤတံၢ်လီၤမံ ကလဲၤက့ၤကအိၣ် ကလဲၤကက့ၤကအိၣ်ဆိး ကညီတၢ်ထံၣ်တဒ်သိး ဖံဖုလွံၢ်ကလီၤဃ့ထီၣ် တၢ်ကလုၢ်သီၣ်ဝဲသတြီၤ ကလုာ်ဂံၢ်ဂုာ်တသးလီ ဟ့ၣ်လီၤကဝီၤကိးကညီၤ တသးလီစုဆိၣ်ခီၣ်ကး ဒုးနဲၣ်ကလုာ်ထဲသိးသး ဒ်ပဖံဖုကိးပသူ ကတီၢ်တုၤလံမၤဃိဃိ. အဃိဒၣ်န့ၣ် မ့ၢ်ဝဲဒၣ်တၢ်တခါလၢဖံဖုမိၢ်ပၢ်သ့ၣ်တဖၣ် ဃ့ထီၣ်ကိးထီၣ်ဝဲဒၣ်လၢညါအစိၤန့ၣ်လီၤ. ဒီးဒ်န့ၣ်အသိး လၢတၢ်ပညိၣ်သ့ၣ်တဖၣ်အံၤ ကလၢကပှဲၤအဂီၢ်န့ၣ် အမူဒါအိၣ်ဝဲဒၣ်လၢကညီဖိကိးဂၤဒဲးလၢ ကဘၣ်မၤဝဲ ဒီးကဘၣ်အိၣ်မူဝဲ ဒီးကဘၣ်လဲၤဝဲန့ၣ်လီၤ. ပမ့ၢ်တလဲၤ ဒီးပမ့ၢ်တဃူတဖိးဘၣ် ဒီးပမ့ၢ်ကွၢ်လိာ်ပသးဒ်န့ၣ် ပှၤလၢအသံဒီးပှၤလၢအလုၢ်ထီၣ်တ့ၢ်အသးသမူသ့ၣ်တဖၣ်န့ၣ် လီၤဂာ်ဒၣ်လၢပှၤလၢ ပမၤတရီတပါဝဲသ့ၣ် ဒီးပအဲၣ်ဘၢအဝဲသ့ၣ် လၢတၢ် ပအဲၣ်ဘၢ ပမၤထူရၤ ဒီးပအဲၣ်ဘၢဝဲဒၣ် ပှၤလၢအဟ့ၣ်လီၤတ့ၢ်အသးသ့ၣ်တဖၣ်န့ၣ်လီၤ. ဒ်သိးပှၤလၢအဟ့ၣ်လီၤတ့ၢ်အသးသ့ၣ်တဖၣ်အံၤ သုတကဲထီၣ်တၢ်ခီလီခီလီလၢပပှၤကလုာ်အဂီၢ် ဒီးထံကီၢ်အဂီၢ်တဂ့ၤအဂီၢ်န့ၣ် မူဒါအိၣ်ဝဲဒၣ်လၢကညီဖိကိးဂၤဒဲးအစုပူၤလၢ ကဘၣ်မၤလၢထီၣ်ပှဲၤထီၣ်က့ၤဝဲဒၣ်န့ၣ်လီၤ. အိၣ်လၢလီၢ်ကံမ့ၢ်ဂ့ၤ, အိၣ်လၢလီၢ်ဘူးမ့ၢ်ဂ့ၤ, တၢ်ရ့ဒိၣ်လၢပကဘၣ်ဃု တၢ်ထံၣ်တမံၤဃီ ကလုာ်တဖျၢၣ်ဃီဆူ ကညီထံသဘျ့ကီၢ်သဘျ့ ဒီးကလုာ်တဖျၢၣ်ဃီဆူ အဝဲန့ၣ် ကညီဖိအတၢ်မိၣ်န့ၢ်သးလီအဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးတၢ်တခါအံၤမ့ၢ်ဝဲဒၣ် ဒ်လံာ်ကွဲးဒၣ်အသးအသိးလီၤ. မ့ၢ်ဝဲဒၣ်မၤထူရၤ အဝဲန့ၣ်အဖီကရၢၢ် လၢအိၣ်သူၣ်လီၤသးလၢဃိလိာ်နံၤန့ၣ်လီၤ. အဃိသတး ကွဲမုာ်ဘၣ်က့ၤပုၢ်ဝဲၢ် အိၣ်လၢလီၢ်ကံမ့ၢ်ဂ့ၤ, လီၢ်ဘူးမ့ၢ်ဂ့ၤ, အိၣ်လၢထံဆၢမ့ၢ်ဂ့ၤ, လၢကီၢ်ဆၢမ့ၢ်ဂ့ၤ, မ့ၢ်ချုးမ့ၢ်ဒၣ် မ့ၢ်သ့မ့ၢ်ဘၣ် ပကဟဲ ဒီးဟ့ၣ်ဂံၢ်ဟ့ၣ်ဘါ ဒီးပကကွၢ်က့ၤ တၢ်အိၣ်မူအိၣ်ဂဲၤ, ပကကွၢ်က့ၤ တၢ်လဲၤခီဖျိ, ပကကွၢ်က့ၤပှၤလၢအဟ့ၣ်လီၤတ့ၢ်အသးသ့ၣ်တဖၣ်န့ၣ်လီၤ. ပမ့ၢ်တကွၢ်က့ၤ ဒီးပမ့ၢ်တလဲၤ ပမ့ၢ်တမၤလၢပှဲၤက့ၤအဝဲသ့ၣ် အသးသမူအလုၢ်အပှ့ၤ လၢအလုၢ်ထီၣ်ဝဲအံၤ လီၤဂာ်လၢ ပမၤတရီတပါဝဲသ့ၣ် ဒီးပအဲၣ်ဘၢအဝဲသ့ၣ်လီၤ. ယတၢ်မုၢ်လၢ် ဒီး ယတၢ်မုၢ်လၢ်, ပတၢ်မုၢ်လၢ်, နတၢ်မုၢ်လၢ်, ယတၢ်မုၢ်လၢ်, ပတၢ်မုၢ်လၢ်, လၢမုၢ်တနံၤန့ၣ် ကညီဖိ ကဘၣ်အိၣ်က့ၤဒီး အထံအကီၢ် အဘူၣ်အတီၢ် ဒ်ပှၤတကလုာ်အသိးန့ၣ် ပှၤသ့ၣ်တဖၣ်အံၤ မ့ၢ်ပှၤလဲၤလၢညါ ဒီးဒါလီၤဝဲဒၣ်အကျဲ ဒီးဒါလီၤဝဲဒၣ်တၢ်သွံၣ် လၢပပှၤကလုာ် ကသ့စီကွံာ်အသးန့ၣ်လီၤ. မၤထူရၤအသွံၣ်သံတၢ်န့ၣ် မ့ၢ်ဝဲဒၣ် တၢ်သ့စီကွံာ်ဝဲဒၣ် ပပှၤကလုာ် အဃံအမူး ပပှၤကလုာ်အတၢ်ကီတၢ်ခဲ လၢကကဲကုၢ်အလီၢ်န့ၣ်လီၤ. အဃိသတးန့ၣ် မ်ပကပာ်သူၣ်ပာ်သး ဒီးပကပာ်လုၢ်ပာ်ပှ့ၤ သကိးအီၤကိးဂၤဒဲးန့ၣ်တက့ၢ်. ပှၤအါဂၤသံတ့ၢ်လံ, ပှၤအါဂၤလဲၤတ့ၢ်လံ, ပှၤအါဂၤမၤတ့ၢ်လံ. အဃိသတးန့ၣ် ဒ်သိး တၢ်ပညိၣ်ဝဲအံၤကလၢထီၣ်ပှဲၤထီၣ်န့ၣ် အလီၢ်အိၣ် လၢကညီဖိကိးဂၤဒဲးကဘၣ်မၤန့ၣ်လီၤ. အဝဲအံၤန့ၣ် officially လီၤ. ပကိးဂၤဒဲးဟဲတုၤ ယကွၢ်လီၤက့ၤ အဝဲန့ၣ် မၤထူရၤဖီကရၢၢ် ဒီးဃိလိာ်နံၤမုၢ်တြီၢ်ကီၢ်ရ့ၣ်မ့ၢ်နီၤ, မုၢ်တြီၢ်ကီၢ်ရ့ၣ် ဒီးအဝဲန့ၣ် ကီၢ်သူလ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သး ဒီးပကပာ်လုၢ်ပာ်ပှ့ၤသကိးအီၤ ဃူဃူဒူဒူ ဆူပတၢ်မၤနၢၤ လၢပပှၤကလုာ် အိၣ်ဂၢၢ်ဆိးကျၢၤ ဆူမဲာ်ညါအဂီၢ် မ့ၢ်ဝဲဒၣ်နၤယၤပမူပဒါ လၢပကဘၣ်လဲၤန့ၣ်လီၤ. ပမ့ၢ်တမၤဘၣ် ဒီး ပမ့ၢ်တအိၣ်မူဘၣ် လၢနံၣ်လၢကယၤဘၣ်ဆၣ်နာ်က့ ဖဲပအိၣ်မူပန့ၢ်ပသ့အလီၢ် ပဆၢမုၢ်လၢ်လၢပကမၤကိးဂၤဒဲး ဒီးပကလဲၤသကိးဃူဃူ ဆူပတၢ်မိၣ်န့ၢ်သးလီန့ၣ်တက့ၢ်. ကီၢ်သူလ့ၤ ကအိၣ်ဖျဲၣ်ထီၣ်အဂီၢ်န့ၣ် မ့ၢ်ဝဲဒၣ်ကညီဖိကိးဂၤဒဲးအဂီၢ်န့ၣ်လီၤ. ကီၢ်သူလ့ၤအမံၤအသၣ်အိၣ်ဖျဲၣ်ထီၣ်လံ. ဘၣ်ဆၣ်နာ်က့ ကီၢ်သူလ့ၤအတၢ်လီၤတံၢ်လီၤဆဲးန့ၣ် တအိၣ်မူဒံးဘၣ်အဃိသတးန့ၣ်န့ၣ် မ့ၢ်တၢ်လၢကညီဖိကိးဂၤဒဲးဘၣ်ဂုာ်လိာ်ဂဲၤလိာ်ဝဲဒၣ်န့ၣ်လီၤ. တၢ်ဘျုး.